ဂ့ၤကိးဒံကိးနီၢ်ဂၤဒဲး, အဆိပဆၢဂ့ၤဆၢဝါလိာ်ပသးလၢ Pha Karen Channel, ပှၤလၢအဟဲကွၢ်စၢၤ ဟဲ view စၢၤ ဟဲ subscribe စၢၤ Pha Karen Channel ကိးဒံကိးနီၢ်ဂၤဒဲးန့ၣ်, မ်ယွၤမဲာ်ကျဲသးဒီးသု, မ်ယွၤတၢ်ဆိၣ်ဂ့ၤဆိၣ်ဝါကလီၤလူလီၤရၤဘၣ်လၢသုခံသုလိၤကိးဒံကိးနီၢ်ဂၤဒဲးထူးထူးတီၤတီၤန့ၣ်တက့ၢ်. အဝဲအံၤမ့ၢ်ဝဲဒၣ် US Citizenship Test Part 4, US ထံဖိကီၢ်ဖိတၢ်ဒိးစဲးအကုၢ်လွံၢ်, ဒီးမ့ၢ်စ့ၢ်ကီးအကတၢၢ်တကုာ်နီၤ, the last part အကတၢၢ်တကုာ်. အဃိန့ၣ်ဒီး ပမုၢ်လၢ်လၢပုၢ်ဖိဝဲၢ်ဖိ, မူဖိတကိးဖိ, သရၣ်သမါ လၢအဟဲကွၢ်စၢၤ ဟဲ view စၢၤ ဟဲမၤလိစၢၤသ့ၣ်တဖၣ်, ပကတိၢ်န့ၢ်ဖံးဃာ်ဒီး ပကဖျိထီၣ် US citizenship ထံဖိကီၢ်ဖိတၢ်ဒိးစဲးဂ့ၤဂ့ၤ, ဒီးပကန့ၢ်ဘၣ်တၢ်ခွဲးတၢ်ယာ်ဒ်သိး ပှၤလၢ ပှၤထူလံၤဖိအိၣ်ဖဲအံၤသ့ၣ်တဖၣ်, ဒီးပကန့ၢ်ဘၣ် benefit တၢ်ကဲဘျုးကဲဖှိၣ်သ့ၣ်တဖၣ်, ဒီးပကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ ကိးဒံကိးနီၢ်ဂၤဒဲးန့ၣ် မ့ၢ်ယတၢ်ဆၢဂ့ၤဆၢဝါဘၣ်သုအါန့ၣ်လီၤ. What did the Emancipation Proclamation do? Freed the slaves. Emancipation Proclamation န့ၣ် မၤတၢ်မနုၤလဲၣ်? ဒီးတၢ်စံးဆၢန့ၣ် ပှၤကုၢ်ဖိဃၣ်ဖိသဘျ့ထီၣ်, ဒီးတၢ်လၢ Emancipation Proclamation န့ၣ် အခီပညီန့ၣ်မ့ၢ်ဝဲဒၣ် တၢ်ဟူးတၢ်ဂဲၤတခါ, တၢ်ရဲၣ်တၢ်ကျဲၤတခါ လၢအမၤတၢ်မၤဘၣ်ဃးဝဲဒၣ်ဒီး တၢ်မၤ တၢ်ဃ့ထီၣ်လၢတၢ်မၤသဘျ့ထီၣ်က့ၤဝဲဒၣ် ပှၤကုၢ်ဖိဃၣ်ဖိသ့ၣ်တဖၣ်, ခီပညီဒ်သိးပှၤကုၢ်ဖိဃၣ်ဖိသ့ၣ်တဖၣ် သုတကဲအီၤလၢကုၢ်လီၤစိၤလီၤထီအဃိန့ၣ် တၢ်ဟူးတၢ်ဂဲၤတၢ်ရဲၣ်တၢ်ကျဲၤတခါမံၤနီၤ, တၢ်လၢ Emancipation Proclamation န့ၣ် အခီပညီန့ၣ် မ့ၢ်လၢတၢ်ဟူးတၢ်ဂဲၤတခါလၢကမၤသဘျ့ထီၣ်က့ၤပှၤကုၢ်ဖိဃၣ်ဖိနီၤ. အဃိန့ၣ်ဒီး ပကဖးဝဲဒၣ်ဒ်တၢ်သံကွၢ်စံးဆၢအိၣ်ဝဲအသိးတဝီနီၤ. What did the Emancipation Proclamation do? ဒီးတၢ်စံးဆၢန့ၣ် free the slaves. ဒီးတၢ်လၢ Emancipation Proclamation န့ၣ် အမၤတၢ်မနုၤလဲၣ်န့ၣ် ပတဲလၢကီၤလၤဝါတကုာ် ပှၤကညီတကုာ်ကန့ၣ် လိၤဒိၣ်ဒီးနီၤ, ပမ့ၢ်တဲထ့ပှၤကညီလဲလဲဘျီန့ၣ် ဘှံးဘှးဒိၣ်ဒီးနီၤ, အဃိန့ၣ်ဒီး ပဘၣ်နၢ်ပၢၢ်စ့ၢ်ကီးနီၤ. ဒီးပဘၣ်နၢ်ပၢၢ်ဒ် Emancipation Proclamation န့ၣ် အမ့ၢ်ဝဲဒၣ် တၢ်ဟူးတၢ်ဂဲၤတခါလၢတၢ်မၤသဘျ့ထီၣ်က့ၤပှၤကုၢ်ဖိဃၣ်ဖိ free the slaves ယန့ၣ်နီၤ. What did Susan B. Anthony do? Fought for women's rights. Susan B. Anthony န့ၣ် မၤတၢ်မနုၤလဲၣ်? ဒီးတၢ်စံးဆၢန့ၣ် မၤတၢ်လၢပိာ်မုၣ်တၢ်ခွဲးတၢ်ယာ်အဂီၢ်, ဒီးတၢ်စံးဝဲဒၣ်လၢညါန့ၣ် ပိာ်မုၣ်န့ၣ် အဝဲတၢ်ခွဲးတၢ်ယာ်တအိၣ်ဒ်သိးပိာ်ခွါဘၣ်နီၤ. အဃိန့ၣ်ဒီး Susan B. Anthony န့ၣ် မ့ၢ်ဒၣ်ပှၤတဂၤလၢအမၤန့ၢ်ခဲးတၢ် မၤဒၢးတၢ် မၤန့ၢ်ဝဲဒၣ်တၢ်ခွဲးတၢ်ယာ်လၢပိာ်မုၣ်သ့ၣ်တဖၣ်န့ၣ်အဂီၢ်နီၤ. ပိာ်မုၣ်န့ၣ် တၢ်ခွဲးတၢ်ယာ်န့ၣ် ကဘၣ်ပှဲၤသိးပိာ်ခွါစ့ၢ်ကီးနီၤ. အဃိန့ၣ် အဝဲမၤဝဲဒၣ်တၢ်လၢပိာ်မုၣ်တၢ်ခွဲးတၢ်ယာ်အဂီၢ်, ဒီးခဲအံၤန့ၣ် ပကဖးဒ်တၢ်သံကွၢ်တၢ်စံးဆၢအသိးတဝီနီၤ. What did Susan B. Anthony do? ဒီးတၢ်စံးဆၢန့ၣ် fought for women's rights. Name one war fought by the United States in the 1900s. World War I. တၢ်ဒုးအမံၤတခါ လၢအဘၣ်တၢ်ဒုးအီၤလၢကီၢ် United States ဖဲ 1900 ယၤဖှိၣ်နံၣ်အဆၢကတီၢ်, ဒီးတၢ်စံးဆၢန့ၣ် ဟီၣ်ခိၣ်တၢ်ဒုးဖးဒိၣ်တၢတဘျီ, ဒီးဖဲဝဲဒၣ် 1900 ယၤဖှိၣ်နံၣ်အဆၢကတီၢ်န့ၣ်နီၤ, အဝဲဒၣ်ဟီၣ်ခိၣ်တၢ်ဒုးဖးဒိၣ်တၢတဘျီနီၤ, ဒီးအဝဲန့ၣ်ပာ်ဃုာ်စ့ၢ်ကီးဒီးကီၢ် United States အဝဲဒၣ်ဒုးဝဲဒၣ်တၢ်လၢဟီၣ်ခိၣ်တၢ်ဒုးဖးဒိၣ်တၢတဘျီ, ဒီးခဲအံၤဒီးပကဖးဝဲဒၣ်ဒ်တၢ်သံကွၢ်စံးဆၢအိၣ်အသိးနီၤ. Name one war fought by the United States in the 1900s. ဒီးတၢ်စံးဆၢန့ၣ် စံးဝဲဒၣ် World War I. ဟီၣ်ခိၣ်တၢ်ဒုးဖးဒိၣ်တၢတဘျီနီၤ. Who was president during World War I? Woodrow Wilson. မတၤကဲကီၢ်ခိၣ်လၢတၢ်ဒုးဖးဒိၣ်တၢတဘျီအဆၢကတီၢ်လဲၣ်? ဒီးတၢ်စံးဆၢ Woodrow Wilson. ဒီးပှၤမံၤလၢ Woodrow Wilson န့ၣ် အဝဲမၤဝဲဒၣ် ကဲဝဲဒၣ်ကီၢ်ခိၣ်လၢတၢ်ဒုးဖးဒိၣ်တၢတဘျီနီၤ. အဝဲမ့ၢ်ကီၢ်ခိၣ်လၢ United States တဂၤ ကဲဒၣ် ကီၢ်ခိၣ်ဖဲတၢ်ဒုးဖးဒိၣ်တၢတဘျီ, ဒီးဒ်န့ၣ်အသိးဒီး ခဲအံၤပကဖးဒ်တၢ်သံကွၢ်စံးဆၢအိၣ်ဝဲအသိးနီၤ. Who was president during World War I? ဒီးတၢ်စံးဆၢန့ၣ် Woodrow Wilson. Who was president during the Great Depression and World War II? Franklin Roosevelt. မတၤကဲကီၢ်ခိၣ်ဖဲမုၢ်ကျိၤဝဲၤကွာ်လီၤတထြူး ဒီးတၢ်ဒုးဖးဒိၣ်ခံဘျီတဘျီအဆၢကတီၢ်လဲၣ်. ဒီးတၢ်စံးဆၢ Franklin Roosevelt. တၢ်လၢ Franklin Roosevelt န့ၣ် ကဲဝဲဒၣ်ကီၢ်ခိၣ်လၢကီၢ် United States, ကဲဝဲဒၣ်ကီၢ်ခိၣ်ဖဲမုၢ်ကျိၤဝဲၤကွာ်လီၤတထြူး စံးပှၤယ့လီၤ ဒီးတၢ်ဒုးဖးဒိၣ်ခံဘျီတဘျီအဆၢကတီၢ်နီၤ. ခီဖျိလၢတၢ်ဒုးတၢ်ယၤဒိၣ်ဒိၣ်မုၢ်မုၢ်အဃိ ဒီးမုၢ်ကျိၤဝဲၤကွာ်စ့ၢ်ကီးလီၤဝဲဒၣ်န့ၣ်လီၤ. ဒီးခဲအံၤဒီးပကဖးဒ်တၢ်သံကွၢ်စံးဆၢအိၣ်ဝဲအသိးလီၤနီၤ. Who was president during Great Depression and World War II? ဒီးတၢ်စံးဆၢန့ၣ် Franklin Roosevelt. Franklin Roosevelt ဒီးမ့ၢ်ဝဲဒၣ် ကီၢ် United ကီၢ်ခိၣ်ဖဲတၢ်ဒုးဖးဒိၣ်ခံဘျီတဘျီအဆၢကတီၢ်နီၤ. Who did the United States fight in World War II? Japan, Germany, and Italy. ကီၢ် United States န့ၣ် ဒုးထီဒါမတၤတဖၣ်ဖဲတၢ်ဒုးဖးဒိၣ်ခံဘျီတဘျီအဆၢကတီၢ်လဲၣ်. ဒီးတၢ်စံးဆၢ Japan, Germany, and Italy. Japan, Germany ဒီး Italy နီၤ. ဒီးအဝဲကီၢ် United States န့ၣ် ဒုးထီဒါဝဲဒၣ် ပှၤကီၢ်ဖးဒိၣ်သၢဘ့ၣ်ညါနီၤ, ကဲဝဲဒၣ်ဖဲတၢ်ဒုးဖးဒိၣ်ခံဘျီတဘျီအဆၢကတီၢ်န့ၣ် ဒုးထီဒါဝဲဒၣ်မ့ၢ်ဝဲဒၣ်ကီၢ် Japan, ကီၢ် Germany ဒီးကီၢ် Italy န့ၣ်လီၤ. ဒီးဒ်န့ၣ်အသိးဒီး ခဲအံၤပကဖးဒ်တၢ်သံကွၢ်စံးဆၢအိၣ်ဝဲအသိးလီၤနီၤ. Who did the United States fight in World War II? ဒီးတၢ်စံးဆၢ Japan, Germany, and Italy. Before he was president, Eisenhower was a general. What war was he in? World War II. တချုးလၢအဝဲကဲကီၢ်ခိၣ်ဒံးဘၣ်န့ၣ် Eisenhower မ့ၢ်ဝဲသုးခိၣ်ကျၢၢ်တဂၤလီၤ. တၢ်ဒုးမနုၤတခါအဝဲအိၣ်ဖဲန့ၣ်လဲၣ်. တၢ်စံးဆၢ ဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီ, ဒီးတၢ်လၢ Eisenhower န့ၣ် တချုးလၢအကဲဒံးကီၢ်ခိၣ်ဒံးဘၣ်န့ၣ် အဝဲကဲဝဲဒၣ်သုးခိၣ်ကျၢၢ်နီၤ, ကဲဝဲဒၣ်သုးခိၣ်ကျၢၢ်ဖဲတၢ်ဒုးဖးဒိၣ်ခံဘျီတဘျီအဆၢကတီၢ်နီၤ. အဃိန့ၣ်ဒီး ခဲအံၤဒီး ပကဖးဒ်တၢ်သံကွၢ်စံးဆၢအိၣ်ဝဲအသိးနီၤ. Before he was a president, Eisenhower was general. What war was he in? ဒီးတၢ်စံးဆၢ World War II. During the Cold War, what was the main concern of the United States? Communism. ဖဲတၢ်ဒုးခုၣ်အဆၢကတီၢ်န့ၣ် တၢ်ဘၣ်ကိၢ်ဘၣ်ဂီၤမိၢ်ပှၢ်လၢကီၢ် United States အဂီၢ်န့ၣ် မ့ၢ်မနုၤလဲၣ်. တၢ်စံးဆၢန့ၣ် communist snow, ဒီး communist snow န့ၣ် ကဲဒၣ်ပှၤထံရူၢ်ကီၢ်သဲးဒီးအတၢ်ဖံးတၢ်မၤအကရူၢ်ကရၢတဖုလီၤနီၤ. ဒီးခဲအံၤန့ၣ် ပကဖးဒ်တၢ်သံကွၢ်စံးဆၢအိၣ်ဝဲအသိးနီၤ. During the Cold War, what was main concern of the United States? ဖဲတၢ်ဒုးခုၣ်အဆၢကတီၢ်န့ၣ် တၢ်ဘၣ်ကိၢ်ဘၣ်ဂီၤအမိၢ်ပှၢ်လၢကီၢ် United States အဂီၢ်မ့ၢ်မနုၤလဲၣ်. ဒီးတၢ်စံးဆၢန့ၣ် communism. What movement tried to end racial discrimination? Civil rights movement. တၢ်ဟူးတၢ်ဂဲၤမနုၤလၢအမၤကတၢၢ်ကွံာ်ဝဲတၢ်ကွၢ်တလီကလုာ်ဂုၤဂၤတဖၣ်လဲၣ်. ဒီးတၢ်စံးဆၢန့ၣ် ထံဖိကီၢ်ဖိပှၤဂ့ၢ်ဝီခွဲးယာ်တၢ်ဟူးတၢ်ဂဲၤ, ဒီးတၢ်လၢပှၤဂ့ၢ်ဝီခွဲးယာ်တၢ်ဟူးတၢ်ဂဲၤဒီး ကလၤဝါကိးဝဲလၢ Civil Rights Movement ဒီးအဝဲဘၣ်ဃးဝဲဒၣ်ဒီး ဒ်သိးတၢ်ဟူးတၢ်ဂဲၤလၢတၢ်မၤကတၢၢ်ကွံာ်ဝဲဒၣ် တၢ်ကွၢ်တလီ တၢ်ကွၢ်ဆံးကွၢ်တလီကလုာ်ဂုၤဂၤသ့ၣ်တဖၣ်ဒီး တၢ်လၢ racial discrimination န့ၣ် ကဲဒၣ်ဒ်သိးလၢတၢ်ကွၢ်တလီၤလိာ်သးနီၤ. ခီပညီဒ်သိးပှၤဝါဖံးဖိကကွၢ်တလီၤဘၣ်ဖုး ပှၤဘီဖံးဖိဧါ, မ့တမ့ၢ်လၢပှၤသူဖံးဖိ ပှၤသူဖံးဖိကကွၢ်တလီၤဘၣ်ဖုး ပှၤဘီဖံးဖိဧါ, မ့တမ့ၢ်ပှၤဘီဖံးဖိကကွၢ်တလီၤဘၣ်ဖုး ပှၤဝါဖံးဖိသူဖံးဖိဧါ, ကန့ၣ်ပိာ်ခီပညီန့ၣ် တၢ်ကွၢ်တလီၤလိာ်သးဒ်န့ၣ်သ့ၣ်တဖၣ်န့ၣ် တဘၣ်အိၣ်ဘၣ်နီၤ, တၢ်မၤကတၢၢ်ကွံာ်ဝဲနီၤ, ပှၤဂ့ၢ်ဝါခွဲးယာ်မၤကတၢၢ်ကွံာ်ဝဲနီၤ. အဃိန့ၣ်ဒီး ဒ်န့ၣ်အသိးဒီး ပကဖးဒ်တၢ်သံကွၢ်စံးဆၢအိၣ်ဝဲအသိးတဝီနီၤ. What movement tried to end racial discrimination? ဒီးတၢ်စံးဆၢန့ၣ် Civil Rights Movement. What did Martin Luther King Jr. do? Fought for civil rights. Martin Luther King Jr. န့ၣ် မၤတၢ်မနုၤလဲၣ်. ဒီးတၢ်စံးဆၢန့ၣ် ဒုးတၢ်လၢထံဖိကီၢ်ဖိတၢ်ခွဲးတၢ်ယာ်အဂီၢ်. ဒီးတၢ်လၢ Martin Luther King Jr. န့ၣ် အဝဲဒၣ် ဒုးဝဲဒၣ်တၢ်လၢပှၤထံဖိကီၢ်ဖိ ပှၤခွဲးယာ်ဂ့ၢ်ဝီအဂီၢ်နီၤ. အခီပညီမၤဒ်သိးပှၤထံဖိကီၢ်ဖိတၢ်ခွဲးတၢ်ယာ်ကအိၣ် ကန့ၣ်ပိာ် ဒီးခဲအံၤပကဖးဒ်တၢ်သံကွၢ်စံးဆၢဝဲအသိးတဝီနီၤ. What did Martin Luther King Jr. do? ဒီးတၢ်စံးဆၢန့ၣ် Fought for civil rights. What major event happened on September 11, 2001, in the United States? Terrorists attacked the United States. တၢ်ဖးဒိၣ်မနုၤတမံၤ ကဲထီၣ်အသးလၢကီၢ် United States ဖဲလါ September 11 သီ 2001 လဲၣ်. ဒီးတၢ်စံးဆၢ ပှၤမၤတၢထီၣ်တၢလီၤတၢ်တဖၣ် ထီၣ်ဒုး United States လီၤ. ဒီးဖဲဝဲဒၣ်လါ September 11 သီ 2001 န့ၣ် ပှၤတဖု ပှၤမၤအၢမၤသီ ပှၤမၤတၢထီၣ်တၢလီၤ ပှၤအၢပှၤသီတဖု လၢပှၤကိးလၢ terrorist န့ၣ် အဝဲဟဲထီၣ်ဒုး ဟဲမၤဒၢးဝဲဒၣ် ကီၢ် United States တဘျီဃီလၢပှၤတဲဝဲဒၣ်လၢအဝဲ Osama bin Laden အပှၤ ကဘီယူၤဟဲတဲဝဲဒၣ် New York World Trade Center လၢ New York ဖဲန့ၣ် အဃိန့ၣ်ဒီး ပတိၢ်နီၣ်ဘၣ်ဒံး ပှၤတနီၤနီၤဒ်တိၢ်နီၣ်တဘၣ်ဘၣ် ကဘၣ်မၤလိလၢတၢ်စံၣ်စိၤတဲစိၤပကါအံၤလီၤ. အဃိန့ၣ်ဒီး ပှၤအၢပှၤသီဟဲထီၣ်ဒုးတၢ်တဖုန့ၣ် ပှၤကိးလၢ terrorist ဒီးဒ်န့ၣ်အသိးဒီး ခဲအံၤပကဖးဒ်တၢ်သံကွၢ်စံးဆၢအသိး အိၣ်ဝဲအသိးနီၤ. What major event happened on September 11, 2001 in the United States? ဒီးတၢ်စံးဆၢန့ၣ် Terrorist attacked the United States. Name one American Indian tribe in the United States. Cherokee. တဲဖျါထီၣ်အမဲရကၤကီၤလၤသူဖိအကလုာ်တဒူၣ်အမံၤတက့ၢ်. တၢ်စံးဆၢ Cherokee. တၢ်လၢ Cherokee န့ၣ် အမ့ၢ်စ့ၢ်ကီးမ့ၢ်ဝဲဒၣ် ပှၤကီၤလၤသူဖိအမဲရကၤ အကလုာ်ဒူၣ်အမံၤတဒူၣ်နီၤ. ပှၤကီၤလၤသူဖိအမဲရကၤန့ၣ် ကလုာ်ဒူၣ်အိၣ်စ့ၢ်ကီးတဘျုးဒူၣ် အဒူၣ်တဘျုးဆံညါ ဘၣ်ဆၣ်သနာ်က့ မ့ၢ်တဲဖျါထီၣ်တခါဒီးနဘၣ်တဲတခါလီၤ. ဒီး Cherokee န့ၣ် အမ့ၢ်စ့ၢ်ကီး ကီၤလၤသူဖိအကလုာ်ဖးဒိၣ်လၢအမဲရကၤတဒူၣ်နီၤ. အဃိန့ၣ်ဒီး ခဲအံၤပကဖးဒ်တၢ်သံကွၢ်စံးဆၢအိၣ်ဝဲအသိးနီၤ. Name one American Indian tribes in the United States. ဒီးတၢ်စံးဆၢန့ၣ် Cherokee. Name one of the two longest rivers in the United States. Missouri River. ထံကျိအထီကတၢၢ်လၢကီၢ် United States ခံဘိ တဲဖျါထီၣ်အမံၤတဘိတက့ၢ်. ဒီးတၢ်စံးဆၢန့ၣ် Missouri ထံကျိ ဒီးတၢ်လၢ Missouri, Missouri River, Missouri ထံကျိန့ၣ် အမ့ၢ်ထံကျိအထီကတၢၢ်လၢကီၢ် United States ပူၤအကျါတဘိစ့ၢ်ကီးနီၤ. ထံကျိအထီကတၢၢ်န့ၣ်အိၣ်ခံဘိနီၤ. နာ်က့တဲဝဲတဲဖျါထီၣ်အမံၤတဘိဒီး name one ဒီးတဲဖျါထီၣ်တဘိဒီးနဘၣ်တဲတဘိလီၤ. အဃိန့ၣ် ထံကျိအထီကတၢၢ်န့ၣ်အိၣ်ဝဲဒၣ် Nile River, Missouri River. ဘၣ်ဆၣ်သနာ်က့ အတဲဖျါထီၣ်ဝဲလၢ Missouri River တဘိလီၤနီၤ, တဲဖျါတဘိန့ၣ်လီၤ. ဒီးခဲအံၤပကဖးဒ်တၢ်သံကွၢ်စံးဆၢအိၣ်ဝဲအသိးနီၤ. Name one of the two longest rivers in the United States. ဒီးတၢ်စံးဆၢ Missouri River. What ocean is on the west coast of the United States? Pacific Ocean. ပီၣ်လဲၣ်မနုၤတဘ့ၣ်အိၣ်လၢကီၢ် United States မုၢ်နုာ်လဲၣ်. ဒီးတၢ်စံးဆၢနီၤ Pacific Ocean, Pacific ပီၣ်လဲၣ်နီၤ, တၢ်လၢ Pacific န့ၣ် အကဲဒၣ် ပီၣ်လဲၣ်မိၢ်ပှၢ်တဘ့ၣ်အမံၤလီၤ. အဃိန့ၣ်ဒီးတၢ်လၢ West Coast န့ၣ် ကဲဒၣ်လၢ မုၢ်နုာ်အပီၣ်လဲၣ်လီၤ. အဃိန့ၣ်ဒီး ပကဖးဒ်တၢ်သံကွၢ်စံးဆၢအိၣ်ဝဲအသိးနီၤ, What ocean is on the west coast of the United States? ဒီးတၢ်စံးဆၢန့ၣ် Pacific Ocean. What ocean is on the east coast of the United States? Atlantic Ocean. ပီၣ်လဲၣ်မနုၤတဘ့ၣ်အိၣ်လၢကီၢ် United States မုၢ်ထီၣ်လဲၣ်. Atlantic ပီၣ်လဲၣ်နီၤ, တၢ်စံးဆၢလၢ Atlantic ပီၣ်လဲၣ်, ဒီးတၢ်လၢ Atlantic န့ၣ် ကဲဒၣ်ပီၣ်လဲၣ်အမံၤလီၤ, Ocean ဒီးကဲပီၣ်လဲၣ်လီၤ. Atlantic Ocean ဒီး Atlantic ပီၣ်လဲၣ်လီၤ. ဒီးအဝဲ တၢ်လၢ East Coast န့ၣ် ဘၣ်ဃးဒၣ်လၢမုၢ်ထီၣ်ပီၣ်လဲၣ်နံၤတကပၤနီၤ, Ocean ဒီးကဲပီၣ်လဲၣ်လီၤ. အဃိန့ၣ်ဒီး ဒ်န့ၣ်အသိးဒီး ခဲပကဖးဒ်တၢ်သံကွၢ်စံးဆၢအိၣ်ဝဲအသိးတဝီနီၤ, What ocean is on the east coast of the United States? ဒီးတၢ်စံးဆၢ Atlantic Ocean, Atlantic Ocean. Name one U.S. territory. Puerto Rico. U.S. territory အမံၤတဘ့ၣ်, တၢ်စံးဆၢ Puerto Rico, ဒီးတၢ်လၢ U.S. territory န့ၣ် တၢ်လၢ territory န့ၣ် ကဲဒၣ်ကီၢ်ဖိတဘ့ၣ်နီၤ, ကီၢ်ဖိတဘ့ၣ်လၢအဘၣ်ဃးဒီး USA အမံၤ, ဒီးတၢ်ဂ့ၢ်နီၢ်ကီၢ်န့ၣ် အဲၣ်ဒိးစံးဝဲဒၣ် ပာ်ဖျါထီၣ် U.S. ကီၢ်ဖိတဘ့ၣ်အမံၤတက့ၢ်. အနီၢ်ကီၢ်န့ၣ် နဘၣ်နၢ်ပၢၢ်ကအံၤ, ဒီးတၢ်စံးဆၢန့ၣ် မ့ၢ်ဝဲဒၣ် Puerto Rico, တၢ်လၢ Puerto Rico န့ၣ် ကဲဝဲဒၣ် ကီၢ်ဖိတဘ့ၣ်လၢအဘၣ်ထွဲဘၣ်ဃးဒီး USA အမံၤနီၤ. အဃိန့ၣ်ဒီး ခဲအံၤပကဖးဒ်တၢ်သံကွၢ်တၢ်စံးဆၢအိၣ်ဝဲအသိးနီၤ, Name one U.S. territory. ဒီးတၢ်စံးဆၢ Puerto Rico. Name one state that borders Canada. Maine. တဲဖျါထီၣ်ကီၢ်စဲၣ်လၢ Canada ကီၢ်ဆၢတဘ့ၣ်အမံၤတက့ၢ်. ဒီးတၢ်စံးဆၢန့ၣ် Maine, ဒီးတၢ်လၢ Maine န့ၣ် မ့ၢ်ဝဲဒၣ်ကီၢ်စဲၣ်တဘ့ၣ်လၢအိၣ်ဝဲဒၣ်လၢ Canada အကီၢ်ဆၢထံးနီၤ. ဒီးပကဖးဝဲဒၣ်ဒ်တၢ်သံကွၢ်တၢ်စံးဆၢအိၣ်ဝဲအသိးနီၤ, Name one state that borders Canada. ဒီးတၢ်စံးဆၢန့ၣ်မ့ၢ်ဒၣ် Maine, Maine ဒီးမ့ၢ်ဒၣ် Maine အကီၢ်စဲၣ် အိၣ်ဝဲဒၣ်လၢကီၢ် Canada အကီၢ်ဆၢထံးနီၤ. Name one state that borders Mexico. California. တဲဖျါထီၣ်ကီၢ်စဲၣ်လၢ Mexico ကီၢ်ဆၢတဘ့ၣ်အမံၤတက့ၢ်. ဒီးတၢ်စံးဆၢ California, တၢ်လၢကီၢ်စဲၣ် California န့ၣ် အိၣ်ဝဲဒၣ်လၢကီၢ် Mexico အကီၢ်ဆၢထံးနီၤ. အဃိန့ၣ်ဒီး ခဲအံၤန့ၣ် ပကဖးဒ်တၢ်သံကွၢ်တၢ်စံးဆၢအိၣ်ဝဲအသိးနီၤ, Name one state that borders Mexico. တၢ်စံးဆၢန့ၣ် California. What is the capital of the United States? Washington, D.C. ဝ့ၢ်ခိၣ်လၢကီၢ် United States မ့ၢ်ဝ့ၢ်မနုၤလဲၣ်. တၢ်စံးဆၢ Washington DC, ဒီးတၢ်လၢဝ့ၢ် Washington DC န့ၣ် မ့ၢ်ဝဲဒၣ်ဝ့ၢ်ခိၣ်လၢကီၢ် United States နီၤ. ဒီးခဲအံၤဒီးပကဖးဒ်တၢ်သံကွၢ်စံးဆၢအိၣ်ဝဲအသိးနီၤ, What is the capital of the United States? ဒီးတၢ်စံးဆၢ Washington D.C. ပတဲလိၤလိၤလၢ Washington DC ယန့ၣ်ဒီးဘၣ်က့လီၤနီၤ. Where is the Statue of Liberty? New York Harbor. တၢ်သဘျ့အလၢၢ်ထူၣ်န့ၣ် အိၣ်ဖဲလဲၣ်. ဒီးတၢ်စံးဆၢ New York ကဘီသန့, New York ကဘီထံသန့နီၤ. တၢ်လၢ New York Harbor န့ၣ် ကဲဒၣ် New York ကဘီထံသန့, ခီပညီတၢ်လီၢ်တခါလၢအိၣ်ဝဲဒၣ်ဒီးထံ အိၣ်ဝဲဒၣ်ဒီးကဘီထံ အိၣ်ဝဲဒၣ်ဒီးတၢ်သူၣ်ထီၣ်အလီၢ်တဆံးတက့ၢ်. အဃိန့ၣ်ဒီးအိၣ်ဝဲဒၣ်လၢဝ့ၢ် New York ကဘီထံသန့ အဃိန့ၣ်ဒီး ခဲအံၤန့ၣ် ပကဖးဝဲဒၣ်ဒ်တၢ်သံကွၢ်တၢ်စံးဆၢအိၣ်အသိးနီၤ. Where is the Statue of Liberty? ဒီးတၢ်စံးဆၢန့ၣ် New York Harbor. ဒီးတၢ်လၢ Statue of Liberty န့ၣ် ကဲဝဲဒၣ်တၢ်သဘျ့အလဲၤထူလီၤ. တၢ်လၢ တဘျီတခီၣ်န့ၣ် ပဘၣ်နၢ်ပၢၢ်စ့ၢ်ကီးလၢ Statue of Liberty န့ၣ်အိၣ်ဖဲလဲၣ်. ပမ့ၢ်တဲကလၤဝါတကုာ် ပှၤကညီတကုာ်ယါန့ၣ်သ့စ့ၢ်ကီးနီၤ. Why does the flag have 13 stripes? Because there were 13 original colonies. ဘၣ်မနုၤအဃိ နီၣ်တယၢ်အကွ့အိၣ် 13 ဘိလဲၣ်. ဒီးတၢ်စံးဆၢန့ၣ် မ့ၢ်လၢ colony အခီၣ်ထံးခီၣ်ဘိအိၣ် 13 ဘ့ၣ်လီၤ. ဒီးတၢ်လၢ colony န့ၣ် အကဲဒၣ် လၢအခီၣ်ထံးခီၣ်ဘိန့ၣ် colony န့ၣ် အကဲဒၣ်ကီၢ်ဖိနီၤ, ကီၢ်ဖိန့ၣ်အိၣ်ဝဲဒၣ် 13 ဘ့ၣ်, အမါကီၢ်ဖိတဘ့ၣ်တဘ့ၣ်ဒီး လၢခံအကဲထီၣ်က့ၤကီၢ်စဲၣ် state တဘ့ၣ်တဘ့ၣ်တဘ့ၣ် ကန့ၣ်အပူၤနီၤ. ဒီး ခဲအံၤန့ၣ် ပကဖးဒ်တၢ်သံကွၢ်စံးဆၢအိၣ်ဝဲအသိးတဝီနီၤ. Why does the flag have 13 stripes? ဒီးတၢ်စံးဆၢန့ၣ်မ့ၢ်ဝဲ Because there are 13 original colonies. Why does the flag have 50 stars? Because there is one star for each state. ဘၣ်မနုၤအဃိ နီၣ်တယၢ်န့ၣ် အိၣ်ဒီးဆၣ်အဖျၢၣ် 50 လဲၣ်. ဒီးတၢ်စံးဆၢန့ၣ် မ့ၢ်လၢဆၣ်တဖျၢၣ်န့ၣ် မ့ၢ်ဝဲကီၢ်စဲၣ်တဘ့ၣ်ဘၣ်တဘ့ၣ်အဂီၢ်လီၤ. ဒီးတဘျီတခီၣ်န့ၣ် တၢ်လၢ အဝဲ ပမ့ၢ်တဲလၢကဲဝဲဒၣ် ကီၢ်စဲၣ်တဘ့ၣ်စုာ်စုာ်န့ၣ် အိၣ်ဝဲဒၣ်ဒီးဆၣ်တဖျၢၣ်တဖျၢၣ်လီၤ. န့ၣ်ပတဲယါန့ၣ်သ့စ့ၢ်ကီးနီၤ. အဃိန့ၣ်ဒီး ဒ်န့ၣ်အသိးဒီး ခဲအံၤပကဖးဒ်တၢ်သံကွၢ်စံးဆၢအိၣ်ဝဲအသိးနီၤ. Why does the flag have 50 stars? ဒီးတၢ်စံးဆၢန့ၣ် Because there is one star for each state. What is the name of the national anthem? The Star-Spangled Banner. National anthem န့ၣ် အမံၤမ့ၢ်တၢ်မနုၤလဲၣ်. ဒီးတၢ်စံးဆၢန့ၣ် တၢ်လၤတၢ်ကပီၤထံကီၢ်နီၣ်တယၢ်. ဒီးအဲၣ်ဒိးရှဲပၠးအါထီၣ်ညီအခီပညီတစဲးဖိဒ်နီၤ. အဝဲဒၣ်တၢ်လၢ national anthem န့ၣ် ကဲဒၣ် တၢ်ဟ့ၣ်လၤဟ့ၣ်ကပီၤ တၢ်သူၣ်ဝံၣ်သးဆၢလၢတၢ်ဟ့ၣ်လၤဟ့ၣ်ကပီၤဝဲဒၣ် တၢ်လုၢ်ဒိၣ်ပှ့ၤဒိၣ် တၢ်ထံကီၢ်မံၤလၤသးကပီၤနီၣ်တယၢ် ဟ့ၣ်တၢ်ယူးယီၣ်ဆူနီၣ်တယၢ် တၢ်လၤတၢ်ကပီၤတၢ်သးဝံၣ်တကလုာ်လီၤနီၤ. အဃိန့ၣ်ဒီး ဒ်သိးလၢ The Star-Spangled Banner န့ၣ် အကဲဝဲဒၣ်ဒ်သိးလၢ တၢ်လၤတၢ်ကပီၤထံကီၢ်နီၣ်တယၢ်နီၤ. ခီပညီဒီး anthem ပှၤမ့ၢ်သးဝံၣ် anthem ဘျီန့ၣ် ပှၤဟ့ၣ်ဝဲဒၣ် တၢ်ယူးယီၣ်ဆူထံကီၢ်နီၣ်တယၢ်လီၤ. အဃိန့ၣ်ဒီးပဘၣ်နၢ်ပၢၢ်အီၤဒ်န့ၣ် နာ်က့နီၢ်ကီၢ်န့ၣ် ပတလိၣ်နၢ်ပၢၢ်အီၤလၢ ပှၤကညီကျိာ်လီၤတံၢ်လီၤဆဲးသ့ၣ်ကီးဘၣ် ပမ့ၢ်နၢ်ပၢၢ်တဆံးတက့ၢ်န့ၣ်သ့လီၤနီၤ. အဃိန့ၣ်ဒီးတၢ်လၢ ပမၤလိတၢ်န့ၣ် ဒ်သိးကီၤလၤဝါတဲဝဲအသိးလီၤနီၤ. ကီၤလၤဝါတဘျီတခီၣ်တဲဒၣ် learn like a child. တဘျီတခီၣ် ပတဲသ့ ပတနၢ်ပၢၢ်ခီပညီဘၣ်ကန့ၣ်သ့နီၤ. ပမၤလိတၢ်ဒ်သိးပှၤဖိသၣ်ဒီး ပှၤဖိသၣ်န့ၣ် အဝဲန့ၣ် တဘျီတခီၣ်န့ၣ် အတဲကီၤလၤဝါသ့လီၤ. အတနၢ်ပၢၢ်ဝဲခီပညီဘၣ်. နမ့ၢ်ရှဲပၠးဝဲ ရှဲပၠးတဘၣ်ဘၣ်န့ၣ် အိၣ်မးနီၤ. ဒီးပဝဲစ့ၢ်ကီး ပသးပှၢ်နာ်က့န့ၣ် တဘျီတခီၣ်န့ၣ် ပကဘၣ်မၤလိတၢ်ဒ်သိးပှၤဖိသၣ်စ့ၢ်ကီးနီၤ. ပတဲသ့ ပတနၢ်ပၢၢ်ခီပညီဘၣ်သ့ၣ်ဂ့ၤဝံၤလီၤ. တၢ်လၢပဘၣ်သ့ၣ်ညါလီၤ national anthem န့ၣ်မ့ၢ်မနုၤလဲၣ်. National anthem န့ၣ် မ့ၢ်ဝဲ The Star-Spangled Banner လီၤ. ပဘၣ်နၢ်ပၢၢ်အီၤဒ်န့ၣ် ဒီးပှၤမ့ၢ်သံကွၢ်ပှၤလၢကီၤလၤဝါကျိာ်န့ၣ် What is the name of the national anthem? ဒီးတၢ်စံးဆၢမ့ၢ်ဝဲဒၣ် The Star-Spangled Banner ကန့ၣ်ဒီးဝံၤလီၤနီၤ. When do we celebrate Independence Day? July 4th. တၢ်မၤလၤကပီၤတၢ်သဘျ့မုၢ်နံၤလၢလါမနုၤလဲၣ်. ဒီးတၢ်စံးဆၢန့ၣ် လါယူၤလံ 4 သီ, ဒီးအဝဲဒၣ်န့ၣ် ဖဲဒၣ် July 4 လါယူၤလံ 4 သီန့ၣ် တၢ်မၤလၤကပီၤဝဲဒၣ်တၢ်သဘျ့မုၢ်နံၤနီၤ, လၢကီၢ် USA န့ၣ် တၢ်မၤလၤကပီၤဝဲဒၣ်တၢ်သဘျ့မုၢ်နံၤ, ဒီးဘၣ်မနုၤအဃိလၢယတဲလၢ တၢ်မၤလၤကပီၤတၢ်သဘျ့မုၢ်နံၤလၢလါမနုၤလဲၣ်န့ၣ် အဝဲန့ၣ် နဘၣ်ကွၢ်လၢတၢ်သံကွၢ်တၢ်စံးဆၢဖီခိၣ်နီၤ, ကဲဒၣ်လၢ WHEN when န့ၣ် တဘျီတခီၣ်န့ၣ် က့ၤအိၣ်ဒၣ်လၢလါအလီၢ်သ့, တဘျီတခီၣ်က့ၤအိၣ်လၢနၣ်ရံၣ်အလီၢ်သ့, တဘျီတခီၣ်က့ၤအိၣ်လၢနံၣ်အလီၢ်သ့နီၤ, နဘၣ်ကွၢ်လၢတၢ်သံကွၢ်စံးဆၢဖီခိၣ်, အဝဲဒၣ် တ WHEN when တဖျၢၣ်န့ၣ် ဘၣ်ဃးဒၣ်ဒီးတၢ်ဆၢကတီၢ်န့ၣ် ဘၣ်ဃးဒၣ်ဒီးလါနီၤ. အဃိန့ၣ်ဒီး ယတဲအီၤလၢ တၢ်မၤလၤကပီၤတၢ်သဘျ့မုၢ်နံၤလၢလါမနုၤလဲၣ်. တၢ်မၤလၤကပီၤတၢ်သဘျ့မုၢ်နံၤလၢလါယူၤလံ 4 သီလီၤ. ဒီးခဲအံၤဒီးပကဖးဒ်တၢ်သံကွၢ်စံးဆၢအိၣ်ဝဲအသိးတဝီနီၤ. Where do we celebrate Independence Day? ဒီးတၢ်စံးဆၢ July 4th. Name two national U.S. holidays. New Year's Day, Martin Luther King Jr. Day. ယဲၢ်ထိၣ်ကီၢ် US တၢ်သဘျ့မုၢ်နံၤခံခါတက့ၢ်. ဒီးတၢ်စံးဆၢန့ၣ် နံၣ်ထိၣ်သီမုၢ်နံၤ, ဒီးခံဖျၢၣ်တဖျၢၣ်န့ၣ် Martin Luther King Jr. မုၢ်နံၤ, ဒီးအဝဲ ပှၤမၢတၢ်သဘျ့ဒုးအိၣ်ဒၣ်တဘျုးခါညါ ဘၣ်ဆၣ်သနာ်က့န့ၣ် ပှၤမၢယဲၢ်ထိၣ်ခံခါဒီး ပဘၣ်ယဲၢ်ထိၣ်ခံခါလီၤနီၤ. ဒီးပကဖးဝဲဒၣ်ဒ်တၢ်သံကွၢ်စံးဆၢအိၣ်အသိးတဝီနီၤ. Name two national U.S. holidays. ဒီးတၢ်စံးဆၢန့ၣ် New Year's Day, Martin Luther King Jr. Day. ဒီးခဲအံၤဒုး ပတၢ်မၤလိထံဖိကီၢ်ဖိတၢ်သံကွၢ်တၢ်စံးဆၢအဖျၢၣ် 100 ပှဲၤထီၣ်လံနီၤ. ဒီးပဆၢဂ့ၤဆၢဝါဘၣ်ပှၤကိးဒံကိးနီၢ်ဂၤဒဲး ကမၤလိ ဒီးကတိၢ်န့ၢ်ဖံးဃာ် ဒီးကဖျိထီၣ် US ထံဖိကီၢ်ဖိ, ကကဲထီၣ်ဘၣ် US citizen, ကကဲထီၣ်ဘၣ် US ထံဖိကီၢ်ဖိ ကန့ၢ်ဘၣ်ဝဲဒၣ် benefit, ကန့ၢ်ဘၣ်ဝဲဒၣ် တၢ်ကဲဘျုးကဲဖှိၣ်ဒ်ပှၤထူလံၤဖိ ပှၤအမဲရကၤပှၤထူလံၤဖိ အိၣ်ဝဲအသိး, ကန့ၢ်ဘၣ်တၢ်ခွဲးတၢ်ယာ်, တၢ်ထဲသိးတုၤသိး, တၢ်တိစၢၤမၤစၢၤဒ်သိးပှၤအမဲရကၤပှၤထူလံၤဖိအသိးတက့ၢ်နီၤ. အဝဲအံၤဒီးမ့ၢ်ပတၢ်ဆၢဂ့ၤဘၣ်သုဒိၣ်အါ, ဒီးတၢ်မၤလိခါဆူမဲာ်ညါတခါန့ၣ်နီၤ ယတကတီၤပာ်ဒ်ယတၢ်ဖံးလိမၤဒိးဒံးဘၣ်, ဘၣ်ဆၣ်သနာ်က့န့ၣ်နီၤ ယအိၣ်ဒီးတၢ်ပညိၣ်လၢယကမၤဝဲဒၣ်ဘၣ်ဃးဝဲဒၣ်ဒီး တၢ်လဲၤ interview, တၢ်လဲၤဒိးသမံသမိးကွၢ်သးလၢ ပကကဲထီၣ်ထံဖိကီၢ်ဖိအဂီၢ် တၢ် interview တဆံးတက့ၢ်. ခဲအံၤဒီး တၢ်မၤလိဒုး တၢ်သံကွၢ်စံးဆၢဖျၢၣ် 100 ဒုး ကဝံၤဒၣ်ဖဲအံၤလီၤ. တၢ်ဘျုးလီၤ. Bye bye.